ဒီပုၢ်ဝဲၢ် ယကတဲဖဲသုတၢ်ကစီၣ်တခါနီၤ, တၢ်ကစီၣ်တခါဒုန့ၣ် အမိၢ်အပၢ်ခံဂၤအံၤပျံၤဘၣ်အဖိခွါအဃိသတးန့ၣ် အဝဲသ့ၣ်လဲၤထီၣ်အိၣ်ဝဲဒၣ်လၢ ဟံၣ်ခိၣ်မ့ၢ်နီၤ, အဝဲသ့ၣ်လဲၤစံၣ်အူခူသူၣ်ဝဲဖဲန့ၣ် အတၢ်ဂ့ၢ်မ့ၢ်နီၤ. ဒီးတၢ်ဂ့ၢ်ဟီဒုအကဲထီၣ်သးလၢ ယိၤကီၢ်ပူၤ တၢ်လီၢ်တတီၤ အိၣ်ဝဲဒၣ်ဒီးဟံၣ်ဖိဃီဖိတဖျၢၣ်မ့ၢ်နီၤ, အိၣ်ဝဲဒၣ်အဖိခွါ, ဒီးအဖိခွါန့ၣ်ဟီဒုန့ၣ် အတမၤတၢ်နီတမံၤဘၣ်. ဒီးတနံၤန့ၣ် အဝဲဟဲက့ၤနုာ်လီၤဝဲဒၣ်လၢဟံၣ်ပူၤနီၤ, ဒီးတဲဝဲဒၣ်အမိၢ်အပၢ်ကလဲၣ်ဒီး တဲဝဲဒၣ်လၢ ယကမၤသံသုမ့ၢ်နီၤ, တဲအမိၢ်အပၢ်ကန့ၣ်. ဘျီဒုဖဲန့ၣ်ဝံၤလီၢ်ခံ တဲအမိၢ်ကန့ၣ် အပၢ်ဝဲကန့ၣ်ဝံၤလီၢ်ခံ ဘျီဒုအဝဲက့ၤလၢဟံၣ်လီၢ်ခံ ဘျီက့ၤဟံးဝဲဒၣ်ဒီမ့ၢ်နီၤ. ဘျီဒု ဖဲအက့ၤဟံးဒီလီၤဒု ဟဲက့ၤဘျီတဲန့ၢ်အမိၢ်အပၢ်န့ၣ် ယကမၤသံသု တဲအမိၢ်အပၢ်ကန့ၣ်. လၢခံဘျီဒုန့ၣ်ယါ အမိၢ်အပၢ်ခံဂၤဟီဒုန့ၣ် ခီဖျိလၢအပျံၤဝဲအဖိခွါအဃိသတးန့ၣ်ယါ အဝဲသ့ၣ် အလဲၤထီၣ်ဝဲဒၣ်လၢ ဟးထီၣ်ဝဲဒၣ်လၢ ပဲတြီဖိပူၤမ့ၢ်နီၤ. ဘျီဒုန့ၣ် ထီၣ်ဝဲဒၣ်လၢဟံၣ်ခိၣ်ဒီကန့ၣ် ဒ်သိးလၢအစံၣ်ခူသူၣ်အဖိခွါကန့ၣ်မ့ၢ်နီၤ. ဒီးဖဲန့ၣ်အဆၢကတီၢ်လီၤဒုန့ၣ် အပၢ်န့ၣ် အကိးဝဲဒၣ်ပလံး ဒ်သိးဃ့ဝဲတၢ်မၤစၢၤကန့ၣ်မ့ၢ်နီၤ, ဒ်သိးကဟဲမၤစၢၤအဝဲသ့ၣ်ဒီပုၢ်ဝဲၢ်ခံဂၤအံၤ. ဒီးလၢခံဘျီဒုန့ၣ် ပလံးန့ၣ်ဟဲတုၤဝဲ ဘျီဒုန့ၣ် ဒ်သိးလၢအသ့ၣ်ဒီပုၢ်ဝဲၢ်ခံဂၤကဟဲက့ၤစံၣ်လီၤအဂီၢ်ဟီဒုန့ၣ် ပလံးဘၣ်မၤန့ၢ်ဒီးဃီမ့ၢ်နီၤ, လၢအဝဲသ့ၣ်ကဟဲက့ၤလီၤကဒါက့ၤဝဲအဂီၢ်. ဒီးဖဲန့ၣ် ပလံးသ့ၣ်တဖၣ်န့ၣ် လဲၤကွၢ်ဝဲဒၣ်လၢတၢ်ပိာ်ခွါတဂၤအံၤအခါမ့ၢ်နီၤ. ဖဲန့ၣ်ဘျီဒုန့ၣ် အကိးဝဲလဲၤသံလီၤ. နာ်က့န့ၣ် တၢ်တတဲဆၢနီတမံၤဘၣ်, တၢ်တကိးဆၢအီၤက့ဘၣ်, တၢ်တသီတသဲနီတမံၤက့ဘၣ် လၢတၢ်ကိးပူၤန့ၣ်မ့ၢ်နီၤ, လၢဒခါကိးပူၤန့ၣ်. ဒီးလၢခံဘျီဒုန့ၣ် ပလံးန့ၣ်မၤဟးဂီၤဝဲဒၣ်ပဲတြီဘျီဒု လဲၤနုာ်လီၤဝဲဒၣ်လၢ ပှၤတဂၤန့ၣ်အခါပူၤမ့ၢ်နီၤ, ဒီးထံၣ်ဝဲဒၣ် ပှၤတဂၤန့ၣ် အမံဝဲဒၣ်အဲၣ်စနဲးဖိ ဘျီဒုအမံဝဲဒၣ်စဘၣ်စဘၣ်မ့ၢ်နီၤ. ဒီးဖဲန့ၣ်ပလံးကိးဆၢထၢၣ်လီၤဒီးပလံးစံးအီၤမ့ၢ်နီၤ, ဖဲမုၢ်ကၢၤန့ၣ် နတဲနမိၢ်နပၢ်တၢ်န့ၣ် နတိၢ်နီၣ်ဘၣ်ဒံးဧါ. ဘျီဒုန့ၣ် အဝဲက့ၤတဲကဒါက့ၤဝဲကဲလဲၣ်န့ၣ် တဲဝဲဒၣ်လၢ ဖဲမုၢ်ကၢၤသးတဲမတၤဒုလဲၣ်န့ၣ် သးတိၢ်နီၣ်တဘၣ်ဘၣ်တဲဝဲ. ဘျီဒုန့ၣ် ခီဖျိလၢသးမူဒိၣ်အဃိသတးန့ၣ် သးတဲမတၤဒုလဲၣ်န့ၣ်က့ သးတိၢ်နီၣ်တဘၣ်ဘၣ်မ့ၢ်နီၤ. အဝဲတဲပၠးက့ၤဝဲပလံးကဲန့ၣ် ဒီး မ့မ့ၢ်လၢအပၢ်ဟီဒု အတဲပၠးဝဲမ့ၢ်နီၤ, တဲဝဲဒၣ်ပလံးလၢအဖိခွါန့ၣ် အတၢ်ကဲထီၣ်သးကဲကဲအံၤန့ၣ် အိၣ်လံ ဒီးဟးတဲဒၣ်ကဲကဲမ့ၢ်နီၤ, ဟးတဲဒၣ်ကဲဒၣ်ကၠိန့ၣ်ကဲကဲန့ၣ် အအိၣ်လံ 5 လါလံမ့ၢ်နီၤ. ဒီးအပၢ်တဲဒီးဝဲဒၣ်လၢ ခီဖျိလၢအဖိခွါန့ၣ် အကဲထီၣ်သးကဲအံၤဘျီဒုန့ၣ် အပျဲစုပျဲခီၣ်တဘူၣ်လၢၤမ့ၢ်နီၤ, ပျၢ်ဝဲကဲန့ၣ် ကွၢ်ဝဲကဲန့ၣ် တဘူၣ်လၢၤဘၣ်, ဘၣ်ယိၣ်လၢကမၤဘၣ်တၢ်တဘံဘံကဲကဲန့ၣ်မ့ၢ်နီၤ. အဃိသတးန့ၣ် အပၢ်န့ၣ် အမၢဝဲဒၣ် အအးလီၤဝဲဒၣ်အဖိခွါတဂၤလၢပလံးအကၠိပူၤမ့ၢ်နီၤ. ဒီး မိၢ်ပၢ်ခံဂၤဒု ခံဂၤလၢာ်ဒုးအသးတမုာ်ဘၣ်မ့ၢ်နီၤ, ဘၣ်ဆၣ်သနာ်က့န့ၣ် ခီဖျိတၢ်အိၣ်သးအဃိသတးန့ၣ် အဝဲ အးလီၤဝဲဒၣ်အဖိခွါတဂၤလၢပလံးအကၠိပူၤ, ဒီးခဲကဲဟီဒု ပလံးန့ၣ် အက့ၤကိးဝဲဒၣ်အဖိခွါဒီးက့ၤ ဆိဃာ်ဝဲလံမ့ၢ်နီၤ ခဲခဲန့ၣ်. သမုၣ်သကိး ယဃ့ဝံသးစူၤဘၣ်သုမ့ၢ်နီၤ, ယတဲတၢ်တခါအံၤန့ၣ် မၤသးယနၢ်ဒ့ဘံးဘၣ်ဒီး ယတဲတၢ်တပီၢ်အါယၤတဒိၣ်ဘၣ်မ့ၢ်နီၤ, အဃိသတးသုကနၣ်မ့ၢ်တသ့ဘၣ်ဟီဒု ဝံသးစူၤလီၤနီၤ.